ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး အဝဲမ့ၢ်တၢ်သူၣ်ခုသးခုဒိၣ်မး, အဝဲ ပထံၣ်လိာ်သးဒီးပသရၣ် န့ၢ်မူထီဒၣ်ဝဲ, အဝဲဒၣ်ခီဖျိလၢပအိၣ်လၢကီၢ်အမဲရကၤကီၢ်ဒီး ပကထံၣ်လိာ်သးအဂီၢ်န့ၣ် နိၣ်နာ်က့ဒီးကါလံာ်မ့ၢ်မီၢ်တီၢ်ကါနာ်က့ဒီး နမ့ၢ်တၢ်အဲၣ်တၢ်ကွံဂၤနမ့ၢ်တအိၣ်ဘၣ်န့ၣ် တၢ်သူၣ်အိၣ်သးအိၣ်ဂၤမ့ၢ်တအိၣ်ဘၣ်န့ၣ် နထံၣ်လိာ်သးဖးကီညါ, နာ်က့ပအဲၣ်ဒိးတဲလၢပသးခုဒိၣ်မး လၢန့ၣ်တၢ်ဆၢကတီၢ်လၢနဟဲလီၤဟးအိၣ်, နဟဲဟးအိၣ်သကိးပှၤ ပမ့ၢ်တဲန့ၣ် နဟဲအိၣ်သကိးပှၤ ဒီးန့ၣ် ပအိၣ်ဒီးတၢ်သံကွၢ်လၢနအိၣ်တဘျုးထံၣ်ညါ ဘၣ်မနုၤလဲၣ် ပထံၣ်ဘၣ်နၤတဘျီတခီၣ်လီၤ. အဃိန့ၣ်န့ၣ် အဝဲအံၤပအဆိကတၢၢ်ဒီးပတူၢ်လိာ်မုာ်နၤလၢကီၢ်သူလ့ၤ Direction Reconciliation အ Center ပူၤန့ၣ်လီၤ. အဃိန့ၣ်ဒီးတဟါညါအံၤ ပကတဲသကိးတၢ်ဒီးပကသံကွၢ်ဒၣ်ပသရၣ် လၢတၢ်သံကွၢ်ကအိၣ်ဝဲဒၣ်ထံၣ်ဖိခံထံၣ်ဖိ, အဃိဒီးတချုးဒံးလၢပလဲၤဝဲဒၣ်လၢတၢ်သံကွၢ်သံဒိးဒံးဘၣ်န့ၣ် အဝဲဒၣ်ပသးအိၣ်တူၢ်လိာ်မုာ်ကီၢ်သူလ့ၤဖိမုၣ်ဖိခွါလၢအိၣ်တၢ်လီၢ်ကိးတီၤဒဲး ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တနံၤညါဒ်ကမ့ၢ်ဝဲဒၣ်လါ December တဲတ့ၢ်မးလၢ 2 သီ, 2024, အဃိဒီးပသရၣ်ဒ်ယဆိကမိၣ်သး အိၣ်ကတဲာ်ကတီၤသးလၢလၢပှဲၤပှဲၤလီၤ. ပတသ့ၣ်လိာ်သးတၢ်ဆၢကတီၢ်ဘၣ်နာ်က့ဒီး ပဆိကမိၣ်သးတၢ်သံကွၢ်လၢပကသံကွၢ်နၤဒုး လၢတၢ်ဖံးတၢ်မၤပူၤတၢ်ဘၣ်ထွဲဒ်နကသ့ၣ်ညါထွဲလံအဃိဒီး ပမ့ၢ်တဟ့ၣ်နာ်က့နၤတၢ်ဆၢကတီၢ်နာ်က့ဒီး ပနာ်လၢနကအိၣ်ကတဲာ်ကတီၤသးလီၤ. အဃိဒီးတၢ်သံကွၢ်လၢ တၢတထံၣ် အဝဲဒၣ်တဲပၠးန့ၢ်ပှၤလၢ အဆိကတၢၢ်ဒ် နဟဲအိၣ်ကိးပှၤတဘျီတခီၣ်ဒီး ပတူၢ်လိာ်မုာ်နၤဝံၤလံဒီး တဲပၠးန့ၢ်ပှၤ တချုးလၢပလဲၤတၢ်သံကွၢ်ဒီး တဲပၠးန့ၢ်ပှၤ နမံၤနသၣ်မ့ၢ် နအိၣ်တၢ်လီၢ်ဖဲလဲၣ်တစဲးဖိကသ့ဧါ, နအိၣ်ခဲအံၤနအိၣ်ဖဲလဲၣ်ကသ့ဧါ, မ့ၢ်သရၣ်. ယဲဒ်မ့ၢ်ဒၣ်ပှၤသုးက့ယဲၢ်ဖိလီၤနီၤ, လၢ မုၢ်တြီၢ်ကီၢ်ရ့ၣ်လီၤ, ယမ့ၢ်ဒၣ်ကမျၢၢ်လီၤ. ယဲဒ်တၢ်ပာ်သူၣ်ပာ်သးဒီးတၢ်လၢသးလီယိာ်မုၢ်မုၢ်ဒ်န့ၣ် မ့ၢ်ဒၣ်သိကမျၢၢ်လီၤ. အဃိန့ၣ်ဒီးပတဲအဒ်ကမျၢၢ်အသိးလီၤ, ခဲဒီးပအိၣ်လၢထံချၢကီၢ်ချၢ ဒီးပှၤအဂၤသ့ၣ်ညါတ့ၢ်လံနီၤ, တၢ်ဘျုး. ကဲ မ့ၢ်ဒ်န့ၣ်န့ၣ် တဟါညါနဟဲအိၣ်သကိးယၤအဃိဒီး ယအဲၣ်ဒိးသံကွၢ်နၤ တၢ်သံကွၢ်တထံၣ်, ထံဖိကီၢ်ဖိအါမး ကမျၢၢ်အါမး လၢအဆီၣ်ထွဲတ့ၢ်လံ ကီၢ်သူလ့ၤတၢ်ပၢၢ်ဆၢ ပတဲတ့ၢ်မးလၢစုကဝဲၤတၢ်ပၢၢ်ဆၢအံၤ, ဒီးသွံၣ်လီၤလူညၣ်လီၤတ့ၢ်ကမျၢၢ်ဒီးဘၣ်သံအါဂီၢ်ဂီၢ်လံ. ဒီးခဲအံၤကမျၢၢ်တနီၤနီၤန့ၣ် လီၤဂာ်လၢပှၤဟဲအိၣ်လၢကီၢ်ချၢလီၤန့ၣ် ပှၤကတိၤထီၣ်တၢ်အါမံၤအါမံၤ ကမျၢၢ်တနီၤနီၤလၢအိၣ်လၢကီၢ်သူလ့ၤပူၤန့ၣ် လီၤဂာ်လၢအဟဲဖုသံနီၣ်လီၤအိၣ်တနီၤယံၤ, လီၤဂာ်လၢမ့ၢ်အတၢ်အိၣ်မူန့ၣ်န့ၣ် မ့ၢ်ခိၣ်နၢ်ခဲအံၤမၤတၢ်တဘၣ်ကဲကဲဘၣ်ဧါ, မ့မ့ၢ်အဘၣ် ကမျၢၢ်တနီၤနီၤန့ၣ် အဝဲသ့ၣ် ခီမ့ၢ်တၢ်ဘၣ်တၢ်ကမၣ်န့ၣ် လီၤဂာ်လၢခွဲးတတုၤထီၣ်ထီၣ်ဘးဘၣ်တဝီ အဃိန့ၣ်ဒီး လၢတၢ်အိၣ်သးဒ်သိးကမျၢၢ်သ့ၣ်တဖၣ်ကသ့ၣ်ညါဝဲ အီ ခိၣ်နၢ်မၤတၢ်ခဲအံၤဘၣ်လီၤ, မ့တမ့ၢ် အီ ခိၣ်နၢ်မၤတၢ်ခဲအံၤကမၣ်လီၤန့ၣ်ဒီး ကဲ တဟါညါဟီဒီးပက့ၤလီၤတၢ်ဆၢကတီၢ်လၢနအိၣ် ဒ်သိးကမျၢၢ်သ့ၣ်တဖၣ်ကဖုသံနီၣ်ဒီး ကသ့ၣ်ညါလီၤအလုၢ်အပှ့ၤ ဒီးတၢ်ဘၣ်ကမၣ်ဒၣ်ဝဲန့ၣ် မ့ၢ်ပက့ၤလီၤတၢ်ဆၢကတီၢ် မ့ၢ် တၢ်ဘျုး တၢ်ဘျုးဒိၣ်မးလီၤနီၤ. အဝဲန့ၣ် ပတတဲလၢ ပခိၣ်ပနၢ်တၢ်ကမၣ်ဘၣ်, ပတတဲလၢထံဖိကီၢ်ဖိအတၢ်ကမၣ်ဘၣ်. အဝဲဒၣ်ဒၣ်ပမ့ၢ် ပှၤကညီဖိတဂၤလီၤဒီး ပအိၣ်လၢကီၢ်ပူၤန့ၣ် ပထံၣ်ပသ့ၣ်ညါတၢ်ဒ်ပထံၣ်တုၤကွၢ်ဖျါအသိးလီၤန့ၣ်, ပအိၣ်လၢနာ်က့န့ၣ် ပထံၣ်တၢ်ဒ်ပထံၣ်တုၤကွၢ်ဖျါအသိးလီၤ. နာ်က့တၢ်တမံၤန့ၣ် ယသးလီၤဒိၣ်ကတၢၢ်န့ၣ် ပအိၣ်လၢကီၢ်ပူၤဒီးကီၢ်ချၢန့ၣ် ပမ့ၢ်ဖီၣ်လိာ်ပစုဒီး ခီပညီ မ့ၢ်ကဲဘူးလိာ်သးမ့ၢ်န့ၢ်အီၤဒီး နကသ့ၣ်ညါယတၢ်ကဲး, နကသ့ၣ်ညါယတၢ်ကဲး, ယကသ့ၣ်ညါနတၢ်ကဲးဒီး ဟ့ၣ်ခီဟ့ၣ်နီၤလိာ်သးတၢ်ထံၣ်လၢတၢ်အဲၣ်တၢ်ကွံပူၤန့ၣ်လီၤ. အဒိ တၢ်မ့ၢ်ဘၣ်ဃုကျဲဃုပူၤ တၢ်မ့ၢ်ဘၣ်ဖံးဘၣ်မၤတခါခါဒီး ပကမၤသကိးလၢ ပှၤအါဂၤ တၢ်မုၢ်န့ၢ်သးလီအကျဲယါန့ၣ်မ့ၢ်နီၤ. အဃိန့ၣ်ဒီး ပအဲၣ်ဒိးတဲလၢ တဟါအံၤဒီး ယကဟ့ၣ်ထီၣ်ပတၢ်ထံၣ်တၢ်ဆိကမိၣ်တစဲးဖိ, အဝဲဒၣ် ပကဆိကမိၣ်လၢပကမျၢၢ်မ့ၢ်နီၤ. ပဝဲဒ်ပကမျၢၢ်တဂၤန့ၣ် ယအဲၣ်ဒိးဟ့ၣ်ဒီးတၢ်ထံၣ်တခါဒံး, တၢ်လၢပတၢ်လဲၤခီဖျိန့ၣ် တၢ်ကီတၢ်ခဲန့ၣ် တုၤလၢပတဲကမျၢၢ်လီၤန့ၣ် ပခိၣ်ပနၢ်မ့ၢ် သုးခိၣ်သုးနၢ်မ့ၢ်ဂ့ၤဒီး ခဲလၢာ်န့ၣ် ပဟဲအိၣ်ဖျဲၣ်လၢကမျၢၢ်အဒွဲပူၤခဲလၢာ်လီၤ. ဒီးအဂၤတမံၤန့ၣ် အဝဲဒၣ် ပမ့ၢ်ဘၣ်မၤတၢ်တမံၤမံၤ တၢ်ခဲလၢာ်န့ၣ် ပှၤဟံးထီၣ်လၢထံဖိကီၢ်ဖိ ပှၤကိးလၢဖးဖီမုၢ်စရီတကီၢ်စ့ၢ်ကီးန့ၣ် ပတပူၤဒီးကမျၢၢ်ထံဖိကီၢ်ဖိနီတဂၤဘၣ်. အဃိန့ၣ်ဒီးပအိၣ်ဖျဲၣ်လၢကမျၢၢ်ဖဲအဃိန့ၣ်ဒီး တဟါအံၤဒီးပအဲၣ်ဒိးဟ့ၣ်ခီဟ့ၣ်နီၤ ဒီးပကွၢ်တၢ်လၢ ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်မ့ၢ်နီၤ. ထံဖိကီၢ်ဖိ ပှၤခဲလၢာ်န့ၣ် ပဟဲခီဖျိလၢထံဖိကီၢ်ဖိ ပမ့ၢ်ထံဖိကီၢ်ဖိ တၢ်တူၢ်ဘၣ်ခီၣ်ဘၣ်အကျါ လၢတၢ်ဆိကမိၣ်ကမုာ်ဆိကမးအကျါ န့ၣ်အိၣ်ဝဲဒၣ်တခါလၢယတၢ်ထံၣ်န့ၣ် ယကဟ့ၣ်တၢ်ထံၣ်တခါလီၤ နာ်က့ကအိၣ်အသၢပတီၢ်နီၤ. အဃိန့ၣ်ဒီး ပဝဲလၢပအိၣ်လၢကီၢ်ပူၤယၤ ပတၢ်ကီတၢ်ခဲအိၣ်ကလဲၣ်န့ၣ် ပတၢ်လဲၤခီဖျိန့ၣ် အဒိ ပှၤတၢ်ကတိၤတဖျၢၣ်ဒၣ်ဃ့လိာ် borrow land ဟ့ၣ်လိာ်, ပှၤဟ့ၣ်လိာ်စ့တဂၤဒီး ပှၤဃ့လိာ်တၢ်တဂၤ, ပှၤခံဂၤန့ၣ်နီၤ, တုၤလၢနတၢ်တအိၣ်နီတမံၤ စုကတၢၢ်ခီၣ်တၢၢ်ဘျီန့ၣ် ပအီၣ်တအိၣ်ဒီး ပဟးဃ့လိာ်အီၤ ပှၤဘုအီၤ ပဟးဃ့နီၤ ပဟးဃ့အီၤ, တဘျီဃီပှၤတနီၤန့ၣ် ဟ့ၣ်လိာ်ပှၤတၢ်နာ်က့န့ၣ် နစ့တအိၣ်န့ၣ် ဟ့ၣ်လိာ်နါစိၤဘၣ်, ကွၢ်နဆီဖိတဘ့ၣ်လၢနဒၢးဖီလာ်မ့ၢ်ဒီး ပနၢ်ဖိဒံးအီၤတဒု, အဝဲန့ၣ်အတၢ်ထံၣ်ကၠိနီၤ ပှၤဟ့ၣ်လိာ်တၢ်န့ၣ် အတၢ်ပညိၣ်တမျိုး, ပဝဲသ့ၣ်တဖၣ်နာ်က့ဒီး ပတၢ်တအိၣ်လီၤ ယဃ့လိာ်ဒီးပဟံးလီၤ အပှ့ၤဒိၣ်ပှ့ၤဆံး ပှၤပဟံးလီၤန့ၣ် ဒီးတဘျီဃီဒ်သိးပှၤညၣ်ကိၣ်ကအုၣ်သံတက့ၢ်လၢအဟံးဘၣ်ကၢဟ့ၣ်ပှၤလီၢ်ခံဂီၢ်, နန့ၣ်မ့ၢ်တန့ၢ်ဘျီန့ၣ် အဝဲကိးနၤလၢရူသ့, မ့တမ့ၢ်အဃ့နၤလၢပဲတက့ၢ်လၢအတၢ်န့ၣ်, အညၣ်ကိၣ်ဘိန့ၣ် တလဲၤလဲၤဃၢၤန့ၣ် ကအုၣ်သံတၢ်ဒီး အဒိယါန့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ပဝဲလၢထံဖိကီၢ်ဖိသ့ၣ်တဖၣ်န့ၣ် ယတၢ်လဲၤခီဖျိတတီၤန့ၣ် ပသူဝဲဒၣ်စ့ကၠးခိစ့ပယီၤယါမ့ၢ်နီၤ, စ့ပယီၤ ပသူအီၤကစၢၢ်ခိၣ်န့ၣ် ပသူအီၤစ့ပယီၤလီၤ. ဒီး တၢ်လၢစ့ပယီၤန့ၣ် အလုၢ်အပှ့ၤဆံးဒိၣ်မးနီၤ, နၤဒီးပှၤတအိၣ်လၢပဃ့လိာ်စ့, ဒီးပဟ့ၣ်က့ၤ ပဟ့ၣ်မ့ၢ်တန့ၢ် ပဘၣ်ဟ့ၣ်ထိၣ်ဖိတဘ့ၣ် ဆီဖိတဘ့ၣ် ပဘၣ်ဟ့ၣ်ပှၤမၤဝဲဒ်န့ၣ်, အန့ၣ်တခါနီၤ တပတီၢ်ခံပတီၢ်ပတီၢ်န့ၣ် ပအဲၣ်ဒိးတဲအါထီၣ်ယပထံဖိကီၢ်ဖိကမျၢၢ်န့ၣ်, ပဟဲအိၣ်လၢထံချၢကီၢ်ချၢဘျီန့ၣ် ပှၤသူဝဲစ့န့ၣ် ပှၤတဟ့ၣ်ဝဲစ့ကၠးခိ တဟ့ၣ်လိၤလိၤဝဲအါအါဂီၢ်ဂီၢ်ဘၣ်နီၤ, အဝဲမၤဝဲဒ်သိးလၢ ပှၤသူလၢ credit card န့ၣ်ဧါ, အဝဲနကဲပၢ်တဂၤမိၢ်တဂၤန့ၣ် ပှၤဟ့ၣ်လီၤနၤစ့လၢ credit card တဘ့ၣ်အပူၤလီၤ. စ့န့ၣ်အနီၢ်ကနီၢ်ဒိးအီၤဖဲလၢ credit ဘ့ၣ်အပူၤလီၤ. နဟးန့ၣ် နဟးပှ့ၤတၢ်လၢဆဲးဖဲလဲၣ်ဖဲလဲၣ် နတိၤလီၤဆဲးဖဲလဲၣ်လီၤ. အဝဲစ့န့ၣ်နီၢ်က့ၤတကလီၢ်ခံကလီၢ်န့ၣ် ပှၤဟ့ၣ်နၤဖဲ credit ဘ့ၣ်လီၤ. ပကဲမိၢ်ကဲပၢ်လီၤဒီး ပဟးပတိၤလီၤ ပက့ၤလုၢ်အီၣ်ပဖိပလံၤ ဖိပလံၤဒုးအီၣ်ခဲလၢာ်န့ၣ်, ပတဲလၢဖိပလံၤယဃုဖဲဆါမ့ၢ်တၢ်ကီတၢ်ခဲ ပတိၤလီၤပဟံးစ့လီၤ. နာ်က့စ့လၢပဟံးလၢ credit card န့ၣ် ပတိၤလီၤလီၤ. ဘၣ်ဆၣ်စ့ဘ့ၣ်န့ၣ် ပဘၣ်က့ၤဟ့ၣ်က့ၤဒၣ်တၢ်ခဲလီၤ. ပဂံၢ်တပူၤနီတဂၤဘၣ်. မ့ၢ်တလါန့ၣ် ပဘၣ်ဟ့ၣ်န့ၣ် ပဘၣ်ဟ့ၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ်ပှၤတနီၤဒီး ကီၢ်ပူၤန့ၣ်တသ့ၣ်ညါအီၤနီၤ. ပဘၣ်သူဝဲဒၣ်ခးဖိတဘ့ၣ်ယါလီၤ. ဒ်သိး credit card န့ၣ် နမါကသူတဘ့ၣ် နဝၤကသူတဘ့ၣ်, ဘျီဒီးပကဟးသူဝဲဒၣ် အဝဲဒၣ် Wi-Fi ကွၢ်ခး, ပကသူဝဲဒၣ် US Bank ခး, ကွၢ်နဟံးတဂၤန့ၣ် မုၢ်ကျိၤဝဲၤကွာ် company ဖိသ့ၣ်တဖၣ် နာ်က့ဟ့ၣ်သူနၤ ဟံးအီၤ အဲၣ်ဒိးဟ့ၣ်လိာ်နၤစ့, နာ်က့အဝဲကဟံးက့ၤနစ့လီၤမ့ၢ်နီၤ. နာ်က့န့ၣ် အတၢ်မ့ၢ်အီၤတဘၣ်တဘၣ် ဒ်သိးအမၤအီၤစ့အဖိယါန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ်သ့ၣ်တဖၣ် ပဟံးစ့လီၤန့ၣ် ပတိၤလီၤပှၤခးဘ့ၣ်ယိယိလီၤ. ဘၣ်ဆၣ်တုၤပှၤဟံးစ့လီၤန့ၣ် ပဘၣ်ဆီၣ်လီၤဘ့လီၤန့ၣ် ပှၤတထုးပစ့လၢယထၢၣ်ပူၤနဒၢးပူၤဖဲဘၣ်. ပှၤထုးလၢနဘၣ်ဝဲလၢပဒိၣ်ပၢန့ၣ်ဒီး ပှၤထုးတၢ်ရဲၣ်လၢဘၣ်ဝဲဆါကျးတၢ်လီၤ. နမါ credit ဒီး ပှၤက့ၤထုးစ့လၢဘၣ်တဖျၢၣ်ဃီနၤလီၤဒီး ပဟံးအီၤပဟံးလၢဆါကျးတၢ်လီၤ ခးဖိတဘ့ၣ် ပှၤတသ့ၣ်ညါနီၤ ပှၤသ့ၣ်ညါလၢဖိလံၤန့ၣ်အီၣ်ဘၣ်. အါ တိၤလီၤက့ၤခးမး အဲၣ်ဒိးအီၣ်ကိၣ်အဲၣ်ဒိးမး, နဟ့ၣ်ပတဲလၢဖိလံၤတၢ်လိၣ် ပထံဖိကီၢ်ဖိသုးမုၢ်သံၣ်ဘိတၢ်လိၣ်န့ၣ် ပတိၤလီၤခးဖိတဘ့ၣ်ယၤန့ၣ်ဒိ ဘၣ်ဆၣ်သနာ်က့ ပှၤဟံးစ့အခးဘၣ်န့ၣ် ပတဟ့ၣ်တသ့လၢၤဘၣ်န့ၣ်, ပဘၣ်ကွဲးဖဲပှၤလဲၤထုးလၢပဘၣ်ဆါကျးတၢ်လီၤ ပတထံၣ်ဘၣ်, ပကွၢ်လီၤလၢပဘၣ်နီၣ်ဂံၢ်န့ၣ် ပစ့န့ၣ်ဟးထီၣ်လံ. ဒ်န့ၣ်အသိးခံပတီၢ်, သၢပတီၢ်တပတီၢ်ဃီန့ၣ် ယအဲၣ်ဒိးတဲယၤန့ၣ် မုၢ်မဆါတနံၤညါ ပပှၤကလုာ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပာ်ချုးပပှၤကလုာ်ခံ ပာ်ချုးပပှၤကလုာ်ခံစံးတၢ်န့ၣ် မုၢ်ကျိၤဝဲၤကွာ်လၢထံဂုၤကီၢ်ဂၤ company အထံကီၢ်လၢအဂုၤအဂၤသ့ၣ်တဖၣ်န့ၣ် ထံၣ်ကၠိဝဲပှၤကညီဖိသ့ၣ်တဖၣ်န့ၣ် အတၢ်ထူးတၢ်တီၤအိၣ်, အဃိန့ၣ် အဝဲသ့ၣ်တဖၣ်တဲဒၣ် ဟံးဘၣ်စၢၤယခးအီၤ မၤစၢၤ, ပဟ့ၣ်တၢ်ဒိကန့ၣ် ပခိၣ်ပနၢ်တနီၤန့ၣ် တၢ်ပတၢ်တအိၣ်တယၢၤဘၣ်လီၤန့ၣ် ပသုးမုၢ်သံၣ်ဘိတၢ်လိၣ်ခဲလၢာ်န့ၣ် ပဃ့လိာ်လီၤ ပဃ့လိာ်နာ်က့န့ၣ် ပဃ့လိာ်န့ၣ် ပဃ့လိာ်တၢ်ဘျီဒီး ပှၤဝဲပှၤဟ့ၣ်လိာ်ပှၤက့ဒီး ထံၣ်ဘၣ်ကၢပထိၣ်ဖိဆီဖိမ့တမ့ၢ်တၢ်အိၣ်တခါခါ လၢပ တၢ်အိၣ်သးအပူၤမ့ၢ်နီၤ ပပှၤကလုာ်အကျါန့ၣ် အဃိန့ၣ်ဒီးအဝဲ ဟ့ၣ်လီၤလီၤ ဘၣ်ဆၣ်ပခိၣ်ပနၢ်တနီၤန့ၣ် တမ့ၢ်လၢပတဲဆါမ့ၢ် တၢ်လဲၤခီဖျိဒီးတမၤဒီးတသ့ဘၣ်အဃိဒီး မၤဘၣ်ကဲဃဲဒီး မၤဘၣ်ကဲဃဲနာ်က့ ကဲထီၣ်တၢ်ကီတၢ်ခဲဒီး ဘၣ်ဆၣ်ပနၢ်ပၢၢ်လီၤမ့ၢ်နီၤ. ပခိၣ်ပနၢ်တနီၤန့ၣ် ဘၣ်သ့ၣ်သ့ၣ် ကလဲၤဆူထံကီၢ်ဂၤတဘ့ၣ်ဘ့ၣ် ပှၤကတဲလီၤစဲလီၤနမံၤဖဲတဖျၢၣ်လီၤ. ပကတဲတၢ်မနုၤနီၤ တုၤလၢစဲလီၤကၠးခိတဘ့ၣ်ဧါ ပထံဖိကီၢ်ဖိသုးမုၢ်သံၣ်ဘိလၢတၢ်လီၢ်ခံတသ့ၣ်ညါနီတမံၤ စဲလီၤလံာ်တဘ့ၣ်ဝံၤလီၤန့ၣ် ခီပညီ မ့ၢ်ဒၣ်တၢ်တခါလၢတၢ်အၢၣ်လီၤအီလီၤ အစဲဘျီဒီး ပစဲန့ၣ်ဘျီလီၤန့ၣ် ဒ်သိးပသူပှၤ credit ဖးဒိၣ်တဘ့ၣ် ပခိၣ်ပနၢ်တနီၤသူဝဲ credit ခါလၢအအၢၣ်လီၤဝဲလၢ စဲလီၤဃာ်လီၤ. ထံဖိကီၢ်ဖိသုးမုၢ်သံၣ်ဘိသ့ၣ်ညါနီတမံၤဘၣ် ပသ့ၣ်ညါတၢ်လိၣ်ဒီးပှၤပှ့ၤအီၤကၠိသုးမုၢ်သံၣ်ဘိ ပှၤသူလီၤန့ၣ် လၢတၢ်ဒုးတၢ်ယၤပှၤသူလီၤန့ၣ် ဘၣ်ဆၣ်သနာ်က့န့ၣ် ပပှၤကလုာ်ပှၤကညီခဲအံၤန့ၣ် ပဘၣ်အိးထီၣ်က့ၤကျဲဒ်သိးပလိၣ်ပှၤ credit ခါန့ၣ် ပှၤကလဲၤမုၢ်ကျိၤဝဲၤကွာ်မ့ၢ်ဟ့ၣ်နၤ ဒိနၤကဟ့ၣ်နၤတဘ့ၣ်ဟ့ၣ်ယၤတဘ့ၣ် နကဲပဒိၣ်နကဲသုးကီၢ် ယတသ့ၣ်ညါဘၣ် န credit ခါ ယတသ့ၣ်ညါဘၣ် ယဲယ credit ခါဘ့ၣ် ယဟးအၢၣ်လီၤတၢ် နလဲၤဖုၣ်ကီၢ်ကီၢ်နအၢၣ်လီၤ ပတသ့ၣ်ညါ နမၤတၢ်လၢ company ဖဲလဲၣ်တဘိဧါ လၢ အဝဲဒၣ် ခးစံးဧါ နမၤတၢ်လၢ အဝဲဒၣ် သီသံၣ်ခဲဖ့ဧါ အဒိယါမး ပသူ credit ခါန့ၣ် စ့အိၣ်လၢပှၤဘၣ်အီၤလီၤ နာ်က့တုၤလၢပသူအီၤန့ၣ် ပှၤထုးထီၣ်စ့ ပှၤထုးထီၣ်လၢတၢ်ချၢလီၤ. ဒ်န့ၣ်အသိးပထံပကီၢ်နာ်က့န့ၣ် ပှၤထုးထီၣ်ဘျီန့ၣ် ပှၤတဟဲဃ့လၢနစ့ကၢ်သိးမူခိၣ်လၢ ဟ့ၣ်က့ၤယၤစ့အသံအခီကဲ ပှၤတဟ့ၣ်အီၤ တုၤလၢနအၢၣ်လီၤနစဲနမံၤလီၤန့ၣ် တၢ်သိၣ်တၢ်သီအိၣ်ဘၣ်ကၢခဲလၢာ်လီၤ ပှၤတဖးဘၣ်နီတမံၤန့ၣ် ပှၤဘၣ်အၢၣ်လီၤလၢ ပ ပကဘၣ်အိၣ်ဒီးနၤ မုၢ်ကျိၤဝဲၤကွာ်တကွဲးကွဲး, မ့တမ့ၢ်လၢန့ၣ် တကွဲးကွဲးဘျီန့ၣ် ပထံလီၢ်ကီၢ်ပူၤန့ၣ်တဘျီဃီန့ၣ် လီၤဂာ်ဒ်သိး ကျီၢ်ပာ်ကၠါတဒုန့ၣ် ခီၣ်ဒ်ပာ်ကၠါတက့ၢ်လၢငါတသ့ၣ်ညါ စုဒ်ပာ်ကၠါတက့ၢ်, အဝဲတၢ်ကီတၢ်ခဲလီၤမးနီၤ. နာ်က့ဒီးပခိၣ်ပနၢ်ဒီး တသ့ဘၣ်ဒီး တနီၤနီၤအလဲၤအၢၣ်လီၤအီလီၤဘၣ်ဝဲကၠါန့ၣ်အိၣ်လီၤမးနီၤ, တမ့ၢ်လၢပတဲဆါဘၣ်. ဒီးတုၤလၢနဆဲးလီၤဘၣ် တၢ်ဖးဒိၣ်တဘ့ၣ်လီၤဒီး အုၣ်ကီၤသးလၢထံကီၢ်လီၤဒီး မုၢ်တနံၤနဘၣ်အိၣ်ဒီးမုၢ်ကျိၤဝဲၤကွာ်လီၤန့ၣ်. အဒ်သိးပသူအီၤပှၤ credit card နာ်က့ပှၤထုးဒီးပှၤတဟဲထုးအီၤတ ပှၤလဲၤမၤလၢထးလၢလာ်လၢနၤန့ၣ် ကန့ၣ်အဃိန့ၣ်ဒီး တၢ်ကီတၢ်ခဲန့ၣ် ဘၣ်ဂံၢ်ဂူာ်လိာ်သး, တၢ်တဲအါပိာ်အါန့ၣ် အိၣ်ဝဲဒၣ်လၢအကၠိခါဆၢကတီၢ်နီၤ. အဃိန့ၣ်ဒီးလၢယၤတဂၤယအဲၣ်ဒိးတဲယၤမးနီၤ, ပဝဲပှၤကလုာ်ပှၤကညီထံဖိကီၢ်ဖိန့ၣ် ပမ့ၢ်တဆိကမိၣ်ကျဲသၢပတီၢ်လၢ ပသူအီၤဝဲ ပဃ့လိာ်ကျိၣ်ဃ့လိာ်စ့တခါ ဒီးပသူဝဲ credit လၢပဟံၣ်ဖိဃီဖိအိၣ်လၢထံချၢကီၢ်ချၢတခါဒ်န့ၣ် ဒီးလၢထံကီၢ်သူဝဲ credit ခါကၢ်သိးလၢစဲးလီၤမံၤလၢ အဝဲကမၤမုၢ်ကျိၤဝဲၤကွာ်ကၢ်န့ၣ်ဟီဒီး တၢ်သၢပတီၢ်ထံဖိကီၢ်ဖိမ့ၢ်တသ့ၣ်ညါယၤ ပတိၢ်တၢ်တဘၣ်နီတမံၤဘၣ်, အိၣ်လၢပှၤဒိၣ်ပှၤတပအီၣ်ပအီၣ်လီၤ. ဘၣ်ဆၣ်ပမ့ၢ်အိၣ်ဝဲတကတီၢ်ဃီဖဲန့ၣ်န့ၣ် ပမ့ၢ်တဆိကမိၣ်တၢ်နီတမံၤဘၣ်န့ၣ် ထံဖိကီၢ်ဖိမ့ၢ်တနၢ်ပၢၢ်တၢ်ဝဲ သုးမုၢ်သံၣ်ဘိမ့ၢ်တနၢ်ပၢၢ် ဒီးပခိၣ်ပနၢ်တနီၤမ့ၢ်တနၢ်ပၢၢ်ယၤ တနီၤနၢ်ပၢၢ်လီၤ ဘၣ်ဆၣ်တဲဂ့ၤတသ့တဘၣ်လၢၤဘၣ်. ဘၣ်ဆၣ်ပမ့ၢ်တနၢ်ပၢၢ်နီၤ ပမ့ၢ်အိၣ်ကွၢ်လီၤတၢ်တပူၤဃီ ဒ်သိးထိၣ်တၢ်ကွၢ်ကၠိ ခွံၣ်ဟဲဒီးကွၢ်လီၤကဲန့ၣ် နာ်က့န့ၣ် လၢခီၣ်ထံးဒုး ယီၢ်သံဘၣ်ဖိဒီဒူၣ်လံမ့ၢ်နီၤ. အဃိန့ၣ်ဒီး ပမ့ၢ်တဃုကျဲနီတဘိဒီး ပမုၢ်ကျိၤဝဲၤကွာ်ကဆူၣ်ဂ့ၤကၠီဖျ့ယၤ, ပမုၢ်ကျိၤကွာ်မ့ၢ်ဆူၣ်ဒီးလံ ပထံပကီၢ်တၢ်တအုၣ်ကီၤဝဲနီတမံၤ ဒ်သိးပကအိၣ်ထံသဘျ့ကီၢ်သဘျ့ဧါ, ပထံပကီၢ်တအိၣ်လၢၤ ပတပူၤဃီ ပဖိသဲစးဒီးပယီၤဒီး ပအၢၣ်လီၤအီလီၤဃာ်ဖဲန့ၣ်လီၤဒီး ပအိၣ် federal ဖးဒိၣ်ပူၤဖဲန့ၣ်ဒီး ခီပညီ ပအိၣ်လၢပယီၤတၢ်တီခိၣ်ရိၣ်မဲဖီလာ်က့ၤ, ဒီးလၢကျိၣ်စ့မုၢ်ကျိၤဝဲၤကွာ်နာ်က့န့ၣ် ပအိၣ်လၢပှၤတၢ်တီခိၣ်ရိၣ်မဲဖီလာ်လံ. အဃိန့ၣ် credit card တကလုာ်အံၤန့ၣ် ပအဲၣ်ဒိးတဲပၠးပပှၤကလုာ်ပှၤကညီနီၤ, credit card န့ၣ် ခီပညီစ့လီၤမ့ၢ်နီၤ, စ့ပှၤဟ့ၣ်လီၤပှၤစ့လၢခးပူၤန့ၣ် ယအဲၣ်ဒိးတဲပၠးလီၤမ့ၢ်နီၤ. တမ့ၢ်လၢပထီဒါပခိၣ်ပနၢ်သုးမုၢ်သံၣ်ဘိဘၣ်, တသ့တဘၣ်ဒီးမၤတံၢ်လံဝဲ မၤတံၢ်လံဝဲဘၣ်ဆၣ်သနာ်က့န့ၣ် ပမ့ၢ်အိၣ်လီၤဖဲန့ၣ်န့ၣ် ပဟီၣ်ခိၣ်ကပံာ်ပတၢ်ထူးတၢ်တီၤန့ၣ် ကလံၤဂီၤကၠီဖျ့လီၤ. နာ်က့န့ၣ် ပတထူၣ်ဖျဲးထီၣ်မၤဒ် ပမ့ၢ်အိၣ်တဂီၤဒီး တၢ်မ့ၢ်အုၣ်ကီၤတဂီၤပှၤ နတမ့ၢ်ပှၤကညီတကလုာ်အိၣ်ဒီးထံသဘျ့ကီၢ်သဘျ့, မ့တမ့ၢ်အိၣ်ဒီးထံကီၢ်တၢ်မ့ၢ်သ့ၣ်ညါဒံးအီၤပှၤဒီး အဝဲန့ၣ်မၤသး ပမ့ၢ်ဆူတပၤဒီး ပတၢ်အိၣ်တဂီၤတပၤ, ပမ့ၢ်တဆိကမိၣ်ဆိကျဲလၢ ပလဲၤလၢ ထံသဘျ့ကီၢ်သဘျ့ကီၢ်သူလ့ၤ, ပကီၢ်မ့ၢ်တအိၣ်နီတမံၤဧါ, ပဟီၣ်ခိၣ်ဘ့ၣ်ဆူလံ, ပကီၢ်ဘ့ၣ်အမံၤအသၣ်မ့ၢ်တဖျါန့ၣ်န့ၣ် ပဆူခံခါတဘျီဃီလီၤမ့ၢ် ယအဲၣ်ဒိးတဲညါမ့ၢ်နီၤ. မ့ၢ်လၢပဟ့ၣ်ဒီးယတၢ်ထံၣ်လီၤ ယဲကိးနၤယတၢ်ထံၣ်န့ၣ်လီၤ. ကဲ မ့ၢ်တၢ်ဘျုးဒိၣ်မးန့ၣ်လီၤ. ယဆိကမိၣ်သးလၢယတလိၣ်လၢ translate လၢၤဘၣ်. နမ့ၢ်ကတိၤတၢ်ဒီးအါတက့ၢ်ပှၤတဲဝဲဒီး သရၣ်ဒ့မူမ့ၢ်သးတဲတၢ်ဒီး တဲဝဲမၤဖဲ အဒံးချံန့ၣ်ကွၢ်တဖျါတဝၤဘၣ်, ဘီဘ့ၣ်သးလီၤလိၣ်တလီၤလိၣ်, နာ်က့ဒီးယအဲၣ်ဒိးတဲဒ် အဝဲယဆိကမိၣ်သးလၢယတတဲဒီးဘၣ် နာ်က့ဒီး ပကွၢ်လၢကမျၢၢ်သ့ၣ်တဖၣ် ထံဖိကီၢ်ဖိကမျၢၢ် သုကဟ့ၣ်တၢ်ဘၣ် comment အခီပညီဒီး သုမ့ၢ်အဲၣ်ဒိးနၢ်ပၢၢ်အခီပညီသပှၢ်ကတၢၢ်အီၤဒီး ယကတဲရှဲဒီး တပတီၢ်ခံ ယဲဒၣ်တဲတၢ်ဒီးယနၢ်ပၢၢ်သ့မး, နပိာ်ဘၣ်လၢထံချၢကီၢ်ချၢဒီး ပမ့ၢ်သူ credit ယဲလဲၣ်, ခဲပခိၣ်ပနၢ်မ့ၢ်ကွၢ်နၤသူ credit ကျါ နသူဝဲဒ်လဲၣ်, ဒီးကျိၣ်စ့တၢ်ခဲလၢာ်ကစ့နၤမၤဝဲထံၣ်ဝဲဖဲလဲၣ်, ပှၤလၢဟ့ၣ်လီၤတၢ်နၤထံၣ်တၢ်မနုၤလဲၣ်, အဃိဒီးကမျၢၢ်ထံဖိကီၢ်ဖိသ့ၣ်တဖၣ် ပထံၣ်ဘၣ်လၢပသ့ၣ်ညါဒ်သိးယတဲတၢ်ကစီၣ်လၢအပူၤကွံာ်မးန့ၣ် အဝဲဒၣ် တၢ်ခွဲးတၢ်ယာ်အိၣ်ထီၣ်လံ, ကျဲမုၢ်ကျဲဘိဒီးဟဲထီၣ်လံ တၢ်သ့ၣ်တဖၣ်န့ၣ်န့ၣ် အဝဲဟဲစးထီၣ်သးလၢဖဲအံၤလီၤ ပတတဲအါလၢၤဘၣ် ဆိကမျၢၢ် ထံဖိကီၢ်ဖိလၢအဝဲကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ်ဒီး အဝဲကဖုသံနီၣ်တဘျုးဂၤညါ, ဒီးဘၣ်ဃးလၢတၢ်ဖံးတၢ်မၤ ပအိၣ်လၢသုးက့ယဲၢ်တဖၣ်ဒီး ပီၢ်လီၢ်ပူၤပ့လၢပူၤဒီး ပှၤကနၢ်ဟူဝဲတနီၤ, အဃိဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အဝဲတပူၤဝဲဒၣ်ဒီးလံာ်တဘ့ၣ်ဘၣ်. အဃိန့ၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ပှၤလၢကွၢ်ဘၣ်အံၤတၢ်ကစီၣ်လၢပတဲသကိးတဟါညါအံၤဒီး ယတတဲဖျါဒီး ခီပညီဖျိဖျိဖျါဖျါ အီတၢ်ခါဒ်အံၤလီၤန့ၣ် ယတတဲဘၣ်. သုကစၢ်ဒၣ်ဝဲကဆိကမိၣ်န့ၣ် ဝဲဒၣ် သရၣ်တဂၤအံၤတဲတၢ်ခါမ့ၢ်အဲၣ်ဒိးတဲဝဲဒ်လဲၣ်, မ့ၢ်အဲၣ်ဒိးဒုးဖုသံနီၣ်လီၤပှၤ မ့တမ့ၢ်ဟီမ့ၢ် အဝဲန့ၣ်အိၣ်ဒီးသုတၢ်ဆိကမိၣ်လၢလၢပှဲၤပှဲၤလၢသုကဆိကမိၣ်န့ၣ်, ဒီးသုကဟ့ၣ်ဒီးဘၣ် comment လၢတၢ်ဖီလာ်ဝဲအံၤ, အမ့ၢ်တၢ်လၢပအဲၣ်ဒိးတဲ, မ့ၢ်လိၣ်ဘၣ်လၢ သရၣ် အဝဲမ့ၢ်သရၣ်တဲန့ၢ်က့ၤပှၤခီပညီလီၤတံၢ်လီၤဆဲးဒီး ယကကိးက့ၤအီၤလၢခံတဘျီ, ဒီးယကမ့ၢ်တဲဝဲအခီပညီ တဲလိာ်ညီကျိာ်မတိၤတဲမ့ၢ်တဘူၣ်အီၤဒီးယကတဲ, ယဲအီၤဒီးယတဲဘၣ်လီၤ တဲဘူးလီၤတဲသ့လီၤ. အမ့ၢ်တၢ်ကတိၤခါမ့ၢ်တၢ်မ့ၢ်တၢ်တီလီၤ အဝဲဒၣ်ဒ်သိးလၢပကပလီၢ်သကိးပသးကိးနီၢ်ဂၤဒဲး, ပလီၢ်သးတမ့ၢ်ဘၣ် ခီပညီခဲအံၤဒီး ပလီၢ်လံကိးဂၤဒဲးလံ, လၢပက ဆိတပၤဒီး မၠးဒံးကီတပၤ, ကန့ၣ်မ့ၢ်ဒီး အဝဲဒၣ်အိၣ်ဒၣ်ကျဲဝဲန့ၣ်လီၤ. နီၢ်ကီၢ်ဒီး မၤတဲလၢတၢ်ဆိဒီး ပဆိကိးဂၤဒဲးဃၣ်ဃၣ်လံ နာ်က့အီၤဒီးကျဲအိၣ်တဘိလၢဒ်သိးအဝဲတဲမ့ၢ်ကန့ၣ်လီၤ. ပဆိလၢဟီၣ်ခိၣ်တၢ်လီၢ်တၢ်ကျဲလံ နာ်က့မံၤတဖျၢၣ်လၢတၢ်ကသ့ၣ်ညါဒံးပှၤ, ပှၤကီၢ်သူလ့ၤဖိန့ၣ် တၢ်မုၢ်တအိၣ်တၢ်မုၢ်ယဲၢ်ထိကလဲၤအီၣ်ခိၣ်မ့ၢ်လၢာ်နာ်က့ ပှၤမ့ၢ်သ့ၣ်ညါဒံးပှၤကီၢ်သူလ့ၤဖိတခါကဲထံကီၢ်န့ၣ်ဒီး အကဲလၢပဂီၢ်န့ၣ် အကဲဝဲတၢ်မၤနၢၤတခါအံၤ ယန့ၣ်, အဃိန့ၣ်ဒီး ပဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢဟဲနုာ်လီၤကွၢ်တၢ်ကိးနီၢ်ဂၤဒဲး တဟါညါဒုးတၢ်ကစီၣ်ဒုး အတဒ်သိးလၢအပူၤကွံာ်လၢၤဘၣ် အဝဲမၤသးကဒၢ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  အဃိန့ၣ်ဒီး တၢ်လၢ အဃိမ့မ့ၢ်ပှၤမုၣ်ကနီၤတဂၤ ကူဘီဘံၣ်ကါဆ့ကၤဒုး ဖဲကွၢ် တၢ်ကွၢ်သးဖျါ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  ယန့ၣ်မ့ၢ် အဃိန့ၣ်ဒီး ပအဲၣ်ဒိး ဃ့ဝံသးစူၤအခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး မ့ၢ်တနၢ်ပၢၢ်ဒီး comment လီၤဘၣ်. မ့ၢ်နၢ်ပၢၢ်ဟီဒီး အဝဲန့ၣ်မ့ၢ်တၢ်လၢအဂ့ၤတခါလၢကတဲာ်ကတီၤသကိးသးဆူညါန့ၣ်ခီန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိကိးဖိကိးနီၢ်ဂၤဒဲး လၢနုာ်လီၤဒီးဟ့ၣ်ဂံၢ်ဘါဘၣ် ကီၢ်သူလ့ၤ direction အဒိကတၢၢ် ပဆၢမုၢ်လၢ် လၢမုၢ်နံၤခံကတၢၢ် ပကကျိာ်သးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုန့ၣ် မ့ၢ်ယၤဒီးသရၣ်ဒီးပသကိးတၢ်ဆၢဂ့ၤသုလၢ ဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး တၢ်ဘျုး